လၢဂ့ၤ ဟါလၢဂ့ၤ တဘျီကဒီး အိၣ်မီတကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ် ကၢ်လံၤတၢ်ကစီၣ်လၢ ခီစိ တၢ်ကစီၣ်လၢနဲအီနၢ် ဒီးပာ်လီၤဝဲခဲလၢာ်ခဲဆ့လီၤ. တၢ်ကစီၣ်ခံခါပာ်လီၤဝဲဒၣ် အခိၣ်တီန့ၣ် တဲဝဲဒၣ် วีระปูด ส่วยชายแดนพ่นพิษ ทำทหาร BHQ เขมรบุกกรุง ปลอมตัวสอดแนม จ้องก่อวินาศกรรมสังหารผู้นำไทย จี้ตรวจสอบทหารเรือปมน้ำมันเถื่อน အဝဲဒၣ်အံၤ တၢ်လီၤပျံၤလီၤတအိၣ်လၢၤဘၣ် အတအိၣ်နီတီၤလၢၤမး ပမ့ၢ်ကွၢ်က့ၤနီၤ ကီၢ်ကၠီၣ်တဲၣ် ခီဖျိလၢတၢ်ဘျုးတၢ်ဖှိၣ်လဲၤလဲၤလီၤ. ပှၤသုးဖိဃီဒီး အိၣ်လၢတၢ်မဲာ်ညါနးတချုး အပဒိၣ်တခီဒီး ထီၣ်လီၤထ့ၣ်ခိၣ်လဲၤကိးလီၤ. ကတဲမၤလိၤလိၤနီၤ ဆှၢသိတၢ်လၢ Cambodia ဘၣ်သး ယိၤပဒိၣ်မၤ, ယိၤသုးမၤမ့ၢ်တဘၣ်ဘၣ်တကဲးဒီး အဝဲဒၣ်ပဒိၣ်ဖးဒိၣ်တၢ်အိၣ်လၢ control သုးနီၤ, ကဲတၢ်ကီတၢ်ခဲဘၣ်ဆၣ်သနာ်က့ အဆၢကတီၢ်ခါအံၤဂ့ၤတၢ်လၢအိၣ်ဒီးကမျၢၢ်နီၤ, တဲဝဲဒၣ် ဝံရၣ်သးအ့န့ထီၣ်တၢ်ဒိၣ်မးန့ၣ်လီၤ. ဘၣ်ဃးတၢ်ဟံးကျိၣ်စ့ corruption လၢထံဆၢကီၢ်ဆၢ ကဲထီၣ်တၢ်စုၣ်တၢ်ပျၢ် ဒီး ဟုၣ်စ့အသုးလၢ ကိးဝဲအမံၤလၢ BHQ လၢဂဲၤဟုၣ်စ့သးသမူဒီးပှၤစဲးနီၣ်လၢ မၤသံတၢ်လၢစုယၢ်ခီသ့ၣ်တဖၣ်န့ၣ် ဟဲနုာ်ဃီၤဝဲဒၣ်လၢကီၢ်ကၠီၣ်တဲၣ်ပူၤလံ တဲဝဲဒၣ် ပျုးလဲအသးဟဲနုာ်ဃီၤဝဲဒီး အိၣ်ဒီးတၢ်တိာ်လၢကမၤသံဝဲဒၣ် ပှၤလၢဟုၣ်စ့ကွၢ်ဝဲတမုာ်ဘၣ်သ့ၣ်တဖၣ် ပဒိၣ်ဖးဒိၣ်ဧါ, မ့ၢ်တမၤပဒိၣ်ဖးဒိၣ်ဘၣ် ကမၤပှၤလၢအထီဒါဝဲဒၣ် Cambodia လၢအမံၤဒိၣ်မံၤဒိၣ်, ပကတဲဒၣ်ဒီး influence သ့ၣ်တဖၣ်လၢအမံၤဒိၣ်, ဒီးပဒိၣ်ဖးဒိၣ်လၢအထီဒါဝဲဒၣ် Cambodia သ့ၣ်တဖၣ်န့ၣ် အဝဲတၢ်ကစီၣ် တဲဖးထီၣ်ဝဲဒၣ်, တဲဖးထီၣ်ပှၤသ့ၣ်ညါချုးနၤဧၢ, တၢ်အုၣ်သးအိၣ်နၤဧၢ ဒီပုၢ်ဝဲၢ်နီၤ, အခီပညီ ဟုၣ်စ့ဆှၢဃီၤဝဲဒၣ် အသုး special လၢကဟဲမၤသံဝဲဒၣ်ယိၤ အထံကီၢ်ခိၣ်နၢ်လၢအတထံၣ်ဃုာ်ဒီးအီၤဒီးထီဒါအီၤသ့ၣ်တဖၣ်, ကတဲမးဒ်န့ၣ် ဒီးတကးဒံးဘၣ်, ဘၣ်ဃးလၢသိအတၢ်ဂ့ၢ်တၢ်ကျိၤလၢ ပဒိၣ်လၢကီၢ်ကၠီၣ်တဲၣ် အပဒိၣ်ခါအံၤဒီး PT အ company တလံၣ်ကီၢ်ကၠီၣ်တဲၣ်ပူၤန့ၣ် အအီၣ်လီၤကူၣ်ဒီး Cambodia နီၤ, အဃိသတးန့ၣ် ပှၤသဝီဖိတသ့ၣ်ညါဘၣ်. ပှၤသဝီဖိဒူဒူတဲတဲ ပှၤလၢအတီခိၣ်ရိၣ်မဲ ဟံးထီၣ်ကမျၢၢ်ဒီးလဲၤဟ့ၣ်ထီၣ်ပာ်ထီၣ်သးသ့ၣ်တဖၣ်န့ၣ် အဝဲဒၣ်န့ၣ် ဟုၣ်စ့ဆှၢဃီၤ BHQ လၢကဟဲပျုးလဲသးဒီး ချုးတထံၣ်ဒီးကမၤသံဝဲတဂၤ ချုးထံၣ်ကမၤသံတဂၤ, အဝဲအဲၣ်ဒိးကွၢ်လိဝဲဒၣ် အံၣ်စရ့လးန့ၣ် ကွၢ်လိတသ့ဘၣ်. ပတီတမီၢ်န့ၣ် Cambodia နကွၢ်လိအမဲရကၤ အံၣ်စရ့လး အလဲၤဒံးဖးယံာ်ဒံး, နကွၢ်လိယိၤမးတသ့ဘၣ် ဒုးနမၤယါန့ၣ်ဒုး တသ့ၣ်ညါဘၣ် ယိၤပဒိၣ်မ့ၢ်ဖီၣ်လီၤစုဒုး ပတဲတဘၣ်ယဘၣ်တၢ်တခါအံၤနီၤ, အဝဲဒၣ်မ့ၢ်ဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. လါထီၣ် 4 သီ ဝံရၣ်စူခွၣ်ခံနီၤ, ပှၤတဂၤအံၤမ့ၢ်ဝဲဒၣ် ပှၤပၢၤလီၢ်ဆ့ၣ်နီၤလၢထီဒါဝဲဒၣ် corruption မ့ၢ်ဝဲထံဖိကီၢ်ဖိအခၢၣ်စးနီၤ တဘၣ်ဃးလၢ အအိၣ်ဒီးလီၢ်လၤဘၣ်နီၤ. ဒီးဝဲဆှၢထီၣ်ပတံထီၣ်ဝဲလံာ်လၢ ပၢၤကီၢ်ခိၣ်လၢ သုးခိၣ်နီၤ ပၢၤကီၢ်ခိၣ်အ พลตำรวจโท ไตรรงค์ ผิวพันธ์ အဝဲဒၣ်န့ၣ် ပၢၤကီၢ်လၢအမ့ၢ်ဝဲဒၣ်သုးအကျိၤတကပၤ จเรตำรวจ ဟဲဝဲဒၣ်လၢသုးတကပၤ ဒ်သိးလၢကမၤကွၢ်ဒီးကဃုသမံသမိးဝဲလီၤတံၢ်လီၤဆဲး လၢတၢ်ဟံးဝဲဒၣ်တၢ်အကိး အီၣ်ခူသူၣ်ဝဲဒၣ်တၢ်ကဘျံးကဘျၣ် လၢထံဆၢကီၢ်ဆၢပျဲဃီၤဝဲပှၤ Cambodia အသုးမုၢ်ဒိၣ် အသုးလၢ special သုးလၢအဖျဲးသ့ၣ်တဖၣ် ဟဲဃီၤလၢကီၢ်ကၠီၣ်တဲၣ်ပူၤဒီးကဃုဝဲဒၣ် ပှၤလၢအထီဒါ Cambodia အကီၢ်ခိၣ်သ့ၣ်တဖၣ် ဒီးကစ့ကွံာ်ဝဲဒၣ် အဝဲဒၣ် ဝံရၣ်စူခွၣ်ခံ တဲဝဲလိၤလိၤလီၤ. ပှၤသုးဖိလၢအိၣ်လၢတၢ်မဲာ်ညါဒီးပှၤသဝီဖိသ့ၣ်တဖၣ် အုၣ်သးလီၤတံၢ်လီၤဆဲး တၢ်ဘၣ်ထွဲဝဲဒၣ် ဖဲ อำเภออรัญประเทศ စးကဲၣ် အတၢ်လီၢ်တၢ်ကျဲအဝဲသ့ၣ်ဟဲဃီၤနီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤဝဲတမ့ၢ်တၢ်ယိယိလၢၤဘၣ် ဒီပုၢ်ဝဲၢ်သ့ၣ်နီၤ. မ့ၢ်အဝဲသ့ၣ်ပီဒီးထံကီၢ်မတဂၤလဲၣ်, မ့ၢ်ပီဒီး Iran ခီဧါ, မ့တမ့ၢ်ဘၣ်ပီဒီးတရူးခီဧါ, မ့မ့ၢ်အမဲရကၤဒီး တကြၢးလၢအမ့ၢ်ဘၣ်. အဃိသတးန့ၣ် ပှၤလၢအထီဒါတၢ်သ့ၣ်တဖၣ်န့ၣ် အဝဲသ့ၣ်ဟဲကီးပျုၤလဲအသး ဒီးအိၣ်ဒီးမၢ်ပိာ်လၢအတိာ်အစဲၤတသ့ၣ်ညါဘၣ်. အဝဲဟဲအိၣ်လၢဝ့ၢ်ဘီကီးပူၤခါခါအံၤန့ၣ် တုၤလၢဝ့ၢ်ဘီကီးပူၤလံ. မ့ၢ်အိၣ်ဘူးဒီးခိၣ်နၢ်ဖဲလဲၣ်တဂၤလဲၣ်လၢကကျဲၤကွံာ်ဝဲ ကစ့ကွံာ်ဝဲ အဝဲ ပကတဲမး BHQ ဒီး ဟူစ့မၤဝဲတမီၢ်န့ၣ် ကီၢ်ကၠီၣ်တဲၣ် ဟီၣ်စးဟီၣ်ဒဲးလၢာ်နီၤ, တၢ်ဒီသဒၢတအိၣ်ဘၣ်. အခီပညီတၢ်လၢ ကီၢ်ကၠီၣ်တဲၣ်န့ၣ် ယအဲၣ်ဒိးတဲကဲအံၤတစဲးလၢညါလၢပယီၤထီၣ်န့ၢ်ဝဲဒၣ်အယိၤထယၤမ့ၢ်ဂ့ၤ, ဒီးလၢ ဝ့ၢ်တဝ့ၢ်တဝ့ၢ် တုၤလၢပီၣ်လဲၣ်နံၤပယီၤထီၣ်န့ၢ်န့ၣ် ခီဖျိဒ်လဲၣ်. ယိၤန့ၣ် အမ့ၢ်ဒုးတၢ်န့ၣ် ဒ်သိးကညီဖိလီၤ. အဝဲဒၣ်တပျံၤတၢ်ဘၣ်. ဒုးတၢ်ဒီးမၤနၢၤတၢ်. ဘၣ်ဆၣ်သနာ်က့ ပှၤဒိၣ်ပှၤထီတဒူၣ်န့ၣ် ဆါအီၣ်က့ၤအထံကီၢ် ဆါအီၣ်က့ၤတၢ်ခူသူၣ်အဃိသတးန့ၣ် ပယီၤဟဲဒုးန့ၢ်ဝဲဒၣ်ကီၢ်ကၠီၣ်တဲၣ် မ့ၢ်ဧါ. အခါခါအံၤန့ၣ် Cambodia မ့ၢ်ဒုးန့ၢ်ကီၢ်ကၠီၣ်တဲၣ်န့ၣ် ခီဖျိလၢ ပှၤခိၣ်ပှၤနၢ်လၢအဒိၣ်ဒိၣ်န့ၣ် ဆါအီၣ်လီၤက့ၤအကၠါထံကၠါကီၢ် ဒ်သိးသိးလီၤ. ဒွးဝဲဒၣ်လၢ ထၢၣ်ပူၤမ့ၢ်ကးဘၣ်လံ, မ့ၢ်ပူၤဖျဲးဘၣ်လံ. တၢ်မၤသးဒ်န့ၣ် ပှၤကီၢ်ကၠီၣ်တဲၣ်ခါအံၤ social media ကၠိမၤတန့ၢ်ဘၣ် ဒီပုၢ်ဝဲၢ်, ကတၢၢ်ထီၣ်တဖၣ်ညါ နခိးကွၢ်တယံာ်ဘၣ်. ပဒိၣ်တဂၤအံၤ မ့ၢ်တဖျ့စ့သိပှ့ၤဘၣ် ခံမံၤတမံၤ တၢ်ဒုးကကဲထီၣ်ဝဲဒၣ်လၢ ထံဆၢကီၢ်ဆၢသၢဘျီတဘျီ, မ့ၢ်ကဲထီၣ်သၢဘျီတဘျီန့ၣ် ပဒိၣ်တဂၤအံၤန့ၣ် တလိၣ်တဲလၢကအိၣ်လၢၤဘၣ်. ပဒိၣ်စိညါအံၤ တၢ်ခံသၢန့ၣ် တဘၣ်ဘၣ်ပှၤလဲၤနီၢ်ကံၣ်လီၤလၢအလီၢ်ဆ့ၣ်နီၤဖီခိၣ် အိၣ်ထံၣ်ဒံး, အဝဲဒၣ်တၢ်မၤသးကဲ, တဲဝဲဒၣ်လၢ ပဒိၣ်မၤစၢၤသိပှ့ၤ အခီပညီ ဝံစၢၤယီၤစၢၤထံဖိကီၢ်ဖိအသိပှ့ၤလီၤန့ၣ် 20 ဘျဲၣ်ညါန့ၣ် အဝဲဒၣ်န့ၣ် အဟံးန့ၢ်စ့လၢာ်လီၤ. Corruption လဲၤလဲၤလီၤ. တၢ်လံၣ်မူးလံၣ်မၢ်အဖီခိၣ်လဲၤလဲၤလီၤ. အတမၤစၢၤဝဲနီတဘးဘၣ်ကဒၣ်ယၢၢ်, အန့ၢ်ဝဲဒၣ်လၢ တထ့သ့ၣ်တဖၣ် ပာ်ခူသူၣ်ကွံာ်သိဒီး ဆါဝဲဒၣ်လၢသိအပှ့ၤထီၣ်အဆၢကတီၢ် တၢ်ဒုးတၢ်ယၤ ကီၢ်ကၠီၣ်တဲၣ်အသိတဘၣ်ထံးဘၣ်, ကီၢ်ကၠီၣ်တဲၣ်သိတဘၣ်ထံးဘၣ် ဘၣ်ဃးလၢတၢ်ဒုးတၢ်ယၤလၢ Iran ခါခါအံၤမ့ၢ် မ့ၢ်ဖဲတနံၣ်အတီၢ်ပူၤ 6 လါအတီၢ်ပူၤတဘၣ်ထံးဒံးဘၣ်. ဘၣ်မတၤဒုလၢဘၣ်ထံးကဲထီၣ်သိအပှ့ၤထီၣ်မးမးလဲၣ်န့ၣ်, ခီဖျိလၢပခိၣ်ပနၢ် ပပဒိၣ်ဖးဒိၣ်လၢအခီၣ်ယွ့သးလၢကျိၣ်လၢစ့အါကီကီလဲၤထုးက့ၤဝဲဒၣ်အမၠး, ဘီလိာ်သးဒီးတထ့ဖးဒိၣ်ဒုးကဲဝဲဒၣ်ပဒိၣ်ဖးဒိၣ်, တထ့ဖးဒိၣ်ဒူၣ်န့ၣ် လဲၤကဲပဒိၣ်ဖးဒိၣ်ဘျီ အဝံၤဝဲဖဲန့ၣ်, ပှၤဆိၣ်ပှၤဒွးနာ်က့သ့ၣ် အဝဲနၢ်တီၢ်, ကနၣ်ဝဲနာ်က့ ကနၣ်ဝဲမုာ် ဒီးတၢ်ခါအံၤဒီး ယကတဲညီပှဲၤအံၤလီၤမး အဝဲဒၣ်ကီၢ်ကၠီၣ်တဲၣ်ပူၤ တၢ်ဂၢၢ်တၢ်ကျၢၤတအိၣ်ဘၣ်, ပှၤမံၤပှၤပှၢ် ပှၤသူၣ်က့သးပှၢ်တဲဝဲဒၣ် ကီၢ်ကၠီၣ်တဲၣ်န့ၣ် ကီၢ်သိၣ်ဂဲၤ, ကိၢ်ချ့ဒီးလီၤခုၣ်ချ့တဲဝဲဒၣ်နီၤ, ကဲထီၣ်ဒ်သိးသိၣ်ဂဲၤဒီး ဟူဟူဘၣ်ဆၣ်လီၤကယၤချ့, အဝဲဒၣ်န့ၣ် ပှၤလၢပျၢၤမံၤပှၢ်ဝံ ကညီဖိအဝံသ့ၣ်တဖၣ် ကတိၤပာ်ဝဲဒၣ် ကမ့ၢ်သးသ့နီၤ, တၢ်ကဆီတလဲသးလၢလိၣ်ပာ် အဂၤ 10 စိၤ အဝဲဒၣ်န့ၣ် အိၣ်လၢဝံတၢ်ကတိၤပာ်, မ့ၢ်ဧါတမ့ၢ်ဧါဒီး ပတတဲလၢအမ့ၢ်ဘၣ်မး, ပတတဲတသ့ဘၣ်, ပပာ်ဂၢၢ်ပာ်ကျၢၤတသ့ဘၣ်. အဝဲတၢ်လၢအကဲထီၣ်သးန့ၣ် ပကွၢ်က့ၤဝံသ့ၣ်တဖၣ်ကတိၤပာ်တၢ်န့ၣ် ဘၣ်ဝဲမဲာ်မဲာ် ယိၤဝံဒီးကတိၤပာ်ဘၣ်ဝဲမဲာ်မဲာ်, ဘၣ်ဆၣ်သနာ်က့ ကီၢ်ကၠီၣ်တဲၣ် အဂံၢ်အဘါခါအံၤ တမ့ၢ်န့ၢ်ပှၤယိၤဖိဘၣ်. အဝဲသ့ၣ်ကဘၣ်သူဝဲပှၤကလုာ်ဒူၣ်သ့ၣ်တဖၣ်လၢ ကကဲထီၣ်ပၢၢ် ကကဲထီၣ်ဟံၣ်ထူၣ် ကကဲထီၣ် အဝဲတၢ်အတီၤတၢ်ဒူၣ်သ့ၣ်တဖၣ်. အဃိသတးန့ၣ် ပှၤလၢခူပူၤဝ့ၢ်ပူၤတဘျုးဒူၣ်တဘျုးဖုလၢအဝဲဒၣ် တီလီၤပှီၢ်ကွံာ်ပှၤလၢအပာ်ဆံးကလုာ်ဒူၣ်သ့ၣ်တဖၣ်န့ၣ်ဧါ နကီၢ်ကၠီၣ်တဲၣ်မ့ၢ်အိၣ်ထဲ ယိၤတဖုန့ၣ် အတနၢၤတၢ်ကဲပယီၤကီၢ်လၢာ်လံဒီပုၢ်ဝဲၢ်, ကဲကီၢ်ပယီၤတၢ်လဲၤကၠီလံ. ခီဖျိလၢကလုာ်ဒူၣ်သ့ၣ်တဖၣ်အိၣ်ဒီးတၢ်တီတၢ်လိၤ အိၣ်ဒီးတၢ်အဲၣ်လိာ်အဲၣ်ပာ် ဒုးတူၢ်သံသးအဃိသတး ကီၢ်ကၠီၣ်တဲၣ် အနီၢ်တယၢ်ဝံဝါဝဲအသး ကၠီၣ်တဲၣ်ကဝဲ รัฐเดียว အိၣ်ဒီးတၢ်စိတၢ်ကမီၤ တကဲပှၤအကုၢ်ဘၣ်. ပကတဲမးပှဲၤန့ၣ် ယိၤမ့ၢ် ယိၤလၢတကျၢၤထံကျၢၤခိဘၣ်ဒူၣ် အပာ်ဆံးပှၤကညီဒူၣ်န့ၣ် အတဖးဘၣ်တၢ်စံၣ်စိၤတဲစိၤဘၣ်ဒီပုၢ်ဝဲၢ်နီၤ. ကတဲမၤပှဲၤန့ၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.